Okay, okay. အိၣ်ဆူၣ်အိၣ်ချ့သုဝဲကိးဂၤ, တၢ်ထံတၢ်တီယွၤ ယကစၢ်ကအိၣ်ဒီးသု, သုဝဲပှၤကညီဖိသ့ၣ်တဖၣ်ကိးဒံကိးနီၢ်ဂၤဒဲး, မ့ၢ်တၢ်ဆၢဂ့ၤဆၢဝါဘၣ်သုလီၤ. မ့ၢ်တၢ်ဆၢဂ့ၤဆၢဝါသုလီၤ. တဂီၤညါအံၤ ယကမၤန့ၢ်သုတၢ်ကစီၣ်, တၢ်ကစီၣ်တခါအံၤဒုး ကဘၣ်ပှၤတဂၤခံဂၤ, ကဘၣ်ပှၤတဂၤခံဂၤဒုး, နာ်က့ယတတဲတၢ်အသီဘၣ်, ဒ်ပှၤမၤအသိး ယကတဲဒ်ပှၤမၤလီၤနီၤ. အဃိန့ၣ် အဝဲ သုမ့ၢ်ကနၣ်မ့ၢ်ဝံၤဒီး share မ့ၢ်အါတက့ၢ်, ယအဲၣ်ဒိးလၢသုက share ဘၣ်အါအါဂီၢ်ဂီၢ်, ကလဲၤဒၣ်ဝဲလၢဟီၣ်ခိၣ်ချၢဒီဘ့ၣ်, ယကတဲဒၣ်ပယီၤတကုာ် ပှၤကညီတကုာ်တဂီၤညါအံၤနီၤ. ဒီကနေ့က ကျွန်တော် live လွှင့်မယ်, live လွှင့်မယ်, ဒါပေမဲ့ ကရင်တစ်ပိုင်း ဗမာတစ်ပိုင်း အဲ့လိုပြောမယ်နော်. ဒါ အားလုံးမင်္ဂလာပါ. အားလုံးမင်္ဂလာပါ. ဘုရားသခင် ကောင်းကြီး မင်္ဂလာပေးပါစေလို့ အဲ့လို ဆုတောင်းချင်တယ်နော်. ဒီမနက် ကျွန်တော်က ဖိုးဖိုးများများပြောပါ. Okay, thank you ပါ. ဒီကနေ့ ကျွန်တော်က ပြောချင်တာကတော့ လူတစ်ယောက် နှစ်ယောက် သုံးယောက်လောက် လေးယောက်လောက် ငါးယောက်လောက် ထိမယ်လား မသိဘူးနော်. ဒါပေမဲ့ နားထောင်ကောင်းရင်တော့ နားထောင်ပေါ့, နားထောင်မကောင်းရင် ကျော်သွား, ဒါပဲရှိတယ်. အခုက ပထမတစ်ချက်က ကျွန်တော်က အဲ့လိုပြောမယ်. ဒါ တအားကြမ်းနေပြီနော်. အခုက တအားဆိုးရွားနေတယ်. ပိုက်ဆံနည်းနည်းကလေးနဲ့ ဒီကျွန်တော်တို့ ကော်သူးလေ ပြိုကွဲအောင် ကော်သူးလေ ပြုတ်အောင် သူတို့တိုက်ချင်တယ်လို့နော်, အဲ့လိုပြောကြားချင်တယ်. ဒါပေမဲ့ ကျွန်တော် ပြတ်ပြတ်သားသား ပြန်တုံ့ပြန်မယ်. ဒါပဲနော်. အခုက ပထမဦးဆုံး မမိုးပေးတဲ့ ပိုက်ဆံတွေကနော်, ငါတို့ ကော်သူးလေ အကြွေးတော့ မကျေဘူး. ကော်သူးလေ မဟုတ်ဘူး. သူခိုးဘာဝ အကြွေးက မကျေဘူး. သူခိုးဘာဝ အကြွေးက 50 သိန်း, သူပေးတာတော့ 10 သိန်း. အခုက ကျွန်တော်တို့ အသိုင်းအဝိုင်း, ကျွန်တော်တို့ ကော်သူးလေကို တစ်တိုင်းပြည်လုံး ရှုတ်ချတာနော်. တစ်တိုင်းပြည်လုံး ရှုတ်ချတာ. ကျွန်တော်တို့ ကော်သူးလေကို ထိခိုက်တယ်. ဒါကြောင့် သူ့လုပ်ရပ်ကွက်ဟာ အားလုံး ကျွန်တော် ဖော်ထုတ်လိုက်မယ်. ကျွန်တော် ရှင်းပြမယ်နော်. ပြတ်ပြတ်သားသားနဲ့ ရှင်းပြလိုက်မယ်. အခုက မမိုးနောက်မှာ ဘယ်သူရှိလဲ? မမိုးနောက်မှာ ကျော်သူရှိတယ်. ကျော်သူအနောက်မှာ ဘယ်သူရှိလဲ? ဇင်မာအောင်နော်, ဒေါ်ဇင်မာအောင်ရှိတယ်. ဒေါ်ဇင်မာအောင်အနောက်မှာ ဘယ်သူရှိလဲ? ဒေါ်အောင်ဆန်းစုကြည်ရှိတယ်နော်. NLD အဖွဲ့တွေ, ဒါ NLD အဖွဲ့ NUG ကို ပြန်ကူးပြောင်းတယ်. ဒါ ဒီကရင်ပို့ကရင်စု KNU ကရင်ပို့ကရင်စု အသုံးမကျလို့ အဲ့လိုဖြစ်လာတာ ပြပဲနော်. နားထောင်ကြည့်. ကဲ okay. ဇင်မာအောင်နောက်မှာ ဘယ်သူရှိလဲ? အောင်ဆန်းစုကြည်နော်. Okay, အောင်ဆန်းစုကြည်မှာ ဘယ်သူရှိလဲ? စိုးဝင်းနော်, စိုးဝင်း. အခုကတော့ မင်းအောင်လှိုင်ကတော့ သူစာတင်ပြီနော်, နုတ်ထွက်စာတင်ပြီ. နုတ်ထွက်စာမဟုတ်ဘူး, ဟိုဒင်းက တရားဝင်စာထုတ်လိုက်ပြီ။ မင်းအောင်လှိုင်က အနားယူလိုက်ပြီနော်။ အဲ့ဒီပြောပြီးမှ ငါဖတ်ပြမယ်။ အေး အဲ့လိုနော်။ စိုးဝင်း မင်းအောင်လှိုင် ဟိုဒီ အဖွဲ့သားနဲ့နော် အကုန်ပါတယ်။ အေး အဲ့လိုပြောကြားချင်တယ်နော်။ ဒါကြောင့် ကော်သူးလေဆိုတာ ဟို ကော်ခူစောဘဦးကြီးဖွဲ့တုန်းကနော် 1949 တုန်းက ဇန်နဝါရီ 31 ရက်နေ့မှာ ဇန်နဝါရီ 31 ရက်နေ့မှာ 1949 တုန်းက ဖွဲ့စည်းပြီးတာနဲ့ သူတို့က တုန်လှုပ်နေတယ်နော်။ အခုထိ တုန်လှုပ်တယ်။ ကော်သူးလေဆိုတာ သူတို့ တအားကြောက်တယ်နော်။ ကော်သူးလေဆိုတာ ဒီ ဖဆပလတို့ နအဖတို့ နဝတတို့ အဖွဲ့တွေက တအားကြောက်တယ်။ အခုကနော် မမိုးလုတ်ရဲ့ပုံစံက ငါတို့ကရင် ငါတို့တော်လှန်ရေးအဖွဲ့တွေ သွေးကွဲအောင် သူလှုပ်ရှားတာ။ နောက်ပြီးတော့ ကရင်နိုင်ငံမရှိအောင် သူလှုပ်ရှားတာနော်။ ကရင်အုပ်ချုပ်ရေးပိုင်ခွင့်မရှိအောင် သူလှုပ်ရှားတာ။ သူက ဘာမှမသိနားမလည်ဘူး။ သူ လူများသုံးချတယ်လေ။ အဲ့လို လူများသုံးချတော့ သူက အော်နေတယ်နော်။ အော်နေတယ်။ အော်ပါစေ။ နင့်ရုပ်ပုံတွေက ဖုကစၢၢ်မှတ်တမ်းမှာ ရှိထားတယ်။ နောက်ကရင်အင်္ကျီ တစ်ခါမှ နင်မဝတ်နဲ့တော့။ ငါရှင်းရှင်းပဲ နင့်ကိုပြောမယ်။ နင်က ကရင်သွေးမဟုတ်ဘူး။ အာဏာရှင်သွေး။ အခုက ရှင်းပြီနော် ငါပြောတာ။ Okay။ အဲ့ဒီကွင်းဆက်က မနေ့သွားမယ်နော်။ အဲ့ဒီကွင်းဆက်က။ Okay။ မမိုးအနောက်မှာ အကုန် အဲ့ဒီခေါ်တဲ့ နာမည်တွေကနော် စိုးဝင်းတို့ ဟိုဒီ ဘာလဲ တစ်ယောက်နှစ်ယောက်ရှိတယ်နော်။ သုံးလေးယောက်ရှိတယ်။ အခုက မင်းအောင်လှိုင်ကတော့ ထွက်လိုက်ပြီ။ ဥက္ကဋ္ဌနေရာမှာ ထွက်လိုက်ပြီ။ ဒါကြောင့် အဲ့ဒီလုပ်ရပ်ပုံစံက တော်လှန်ရေးသမားတွေ ငါတို့ကရင်တွေနော် ဒါ နောက်ပြီးတော့ တိုင်းရင်းသားအသီးသီးတွေ ဟိုး 1974 တုန်းက 1974 တုန်းက နေဝင်းနဲ့ ဦးနုက ဘယ်လိုစီစဉ်ထားလဲ။ ဒီကော်သူးလေက အမြစ်ပြတ်အောင် ချေမှုန်းလိုက်။ ချေမှုန်းရလို့ရှိရင် ဒီဗမာပြည်က ဒီမြန်မာပြည်က တစ်ယောက်တစ်ဝက် ခွဲယူပြီးတော့ အုပ်ချုပ်မယ်။ အဲ့လိုအစီအစဉ်ရှိတယ်။ ဒါကြောင့် အဲ့ဒီခေတ် အဲ့ဒီခါမှာ အမေရိကန်က သူတို့သဘောပေါက်ပြီ။ ကော်သူးလေကို ထောက်ပံ့ဖို့ သူတို့သိသိနဲ့ သူတို့သိတာနဲ့ သူတို့ ကျော်ဖြတ်တာ။ အဲ့ဒါ ကျော်ဖြတ်တော့ ဒီကော်သူးလေက အညွန့်တုံးသွားတာနော်။ အခုက အဲ့လိုပဲ အဲ့ထိုနည်းတူပဲ တပုံစံတည်းပဲ။ အခုက အောင်ဆန်းစုကြည် NUG ဖွဲ့တဲ့ခါကျတော့ တပုံစံတည်းပဲနော်။ စိုးဝင်းနဲ့သူနဲ့ အောင်ဆန်းစုကြည်က ဟိုးအရင်က အမြဲပဲ ကျွန်တော်ပြောတယ်။ ရိုဟင်ဂျာကိစ္စက အောင်ဆန်းစုကြည်လက်ချက်ပါတယ်။ မင်းအောင်လှိုင်လက်ချက်ပါတယ်။ ဖေဖေတည်ထောင်ထားတဲ့ တပ်မတော်က အမှားမရှိပါဘူးဆိုတာ ဟုတ်သဟိမှာ သူသွားပြောနေတယ်နော်။ လူသားတွေ နားထောင်ကြည့်။ အဲ့ဒါ တိုင်းရင်းသားအားလုံးတွေ အသီးသီး နားထောင်။ အဲ့ဒါ သတိထားဖို့ အရေးကြီးတယ်။ အောင်ဆန်းသမီးက အောင်ဆန်းနဲ့ပဲတူတယ်နော်။ တိုင်းရင်းသားနဲ့မတူဘူး။ စဉ်းစား အဲ့ဒါ ကရင်နဲ့မတူဘူး။ ဒါပေမဲ့ သူ့အမေကတော့ လူများပြောတယ် ကရင်မ ကရင်မတဲ့။ ဒီကရင်တွေက ကရင်စောင့်သုံးမကျတဲ့ ကရင်ပဲနော်။ ကရင်မှားလို့ရှိရင် စောင့်သုံးမကျတဲ့ ကရင်ပဲ။ အခု စောင့်သုံးမကျတဲ့ ကရင်လည်း အများကြီးရှိတယ်။ ကျောက်တော်နီလို ဘာလိုတွေက အဲ့ဒါ စောင့်သုံးမကျတဲ့ ကရင်။ အခုက လက်လွတ်တယ်။ ကျွန်တော်တွေ့တယ်။ အင်္ဂလိပ်နဲ့ တဟောနဲ့ အဲ့ဒါ ခွေးရူးတွေနော်။ ဘာမှမသိနားမလည်။ လူများလုပ်တဲ့ခါကျတော့ လူများကို မနာလိုဘူး။ လုပ်တဲ့ သူတို့လုပ်လဲ သူတို့လုပ်မရဘူး။ သူတို့လုပ်လဲ သူတို့လုပ်မတတ်ဘူး။ အဲ့ဒီငရူးတွေနော်။ ကျွန်တော်က လူများကို မပြောဘူး။ ပြောရင် နာတယ်နော်။ အမှန်မှာ ကျွန်တော် စကားပြောချင်တာ ယဉ်ယဉ်ကျေးကျေးနဲ့ ကျွန်တော် ပြောလို့ရပါတယ်။ ဒါပေမဲ့ ကျွန်တော် မပြောဘူး။ အဲ့ဒီခေတ် အဲ့ဒီခါမှာ ယဉ်ယဉ်ကျေးကျေးတဲ့စကားက သုံးလို့မရတော့ဘူး။ ပြတ်ပြတ်သားသား သုံးရမှာနော်။ ကရင်မြေကြီး ရှည်ရှည်ထီး အဲ့ဒါပဲ ထည့်သွင်းရမယ် ခေါင်းထဲမှာ အားလုံးနော်။ ငါတို့ တော်လှန်ရေးအဖွဲ့အစည်းတွေက ငါတို့ ကော်သူလေး အာမီတွေ သတိထား။ လူကြီးလူငယ် အားလုံးနော်။ အဲ့လို ပြောကြားချင်တယ်။ Okay ကျွန်တော်တို့ 1994 တုန်းက ကျွန်တော်တို့ အဲ့ဒီပြည်ချစ်နော်၊ အဲ့ဒီပြည်ချစ်နဲ့ ပြန်တိုက်ရတာ နှစ်နှစ်သုံးနှစ် ကြာတယ်နော်။ နှစ်နှစ်သုံးနှစ် ကြာတယ်။ နောက်ပိုင်းမှ ပြန်ရှင်းတယ်။ အခုကတော့ လက်သုံးချောင်းနဲ့ ကျွန်တော်တို့ ကော်သူလေး အာမီကို အဲ့လို မဖြစ်အောင် သေသေချာချာ သေသေချာချာကြည့်၊ သေသေချာချာလုပ်။ အခုက အသံထွက်ပြီး တချို့တွေက မင်းအောင်လှိုင် ပြုတ်လို့ရှိရင် KNU အဖွဲ့က ပြန်တိုက်ရဦးမယ်။ ရှိသေးတယ်။ တချို့တွေ အသံထွက်တယ်။ အေး အဲ့ဒါကနော်။ ဒါပေမဲ့ ခင်ဗျားတို့ KNU ကတော့ တိုက်ရင်တိုက်၊ ငါတို့နဲ့ လာမပတ်သက်နဲ့။ ကော်သူလေးနဲ့ လာပတ်သက်ရင်တော့ ကော်သူလေးမပြုတ် နင်တို့ပြုတ်ပဲ။ ဒါပဲရှိတယ်။ ကျွန်တော် ပြောကြားချင်တာ အပြတ်ပဲနော်။ တိုင်းပြည်လိုချင်ရင် တိုက်ယူ၊ တိုင်းပြည်အုပ်ချုပ်ချင်ရင် တိုက်ယူ။ NUG က တိုင်းပြည်လိုချင်တယ်။ ဒါပေမဲ့ မင်းအောင်လှိုင်တို့လိုလို၊ ဖဆပလ၊ နအဖ၊ နဝတတို့လိုလိုပဲ တိုင်းပြည်လိုချင်တယ်။ မြန်မာနိုင်ငံနော်၊ ပြည်ထောင်စုမြန်မာနိုင်ငံ တစ်နိုင်ငံလုံး သူက ဟိုဒင်းပေါ့ တစုတဖွဲ့ တစ်ပါတီစနစ်နဲ့ အုပ်ချုပ်ချင်တယ်။ အခုလည်း အဲ့လိုပဲနော်။ မနေ့က 2022 တုန်းက ဂျိုးဘိုင်ဒန် လက်မှတ်ထိုးပေးလိုက်တယ်။ ငွေမြောက်များစွာ။ အဲ့ဒီငွေမြောက်များစွာတွေက သူတို့ရပြီးတော့ ဘာလုပ်လဲ။ ဘယ်လို ဘယ်မှာ သွားပို့လိုက်လဲ။ အဲ့ဒါ ကျွန်တော်တို့ မသိဘူးနော်။ သိတဲ့ဥစ္စာကတော့ မမိုးဆီမှာ သူနည်းနည်းပို့လိုက်ပြီးတော့ သူ ဒီကရင်မှာ ဒီကရင်ဘက်မှာ KNU ဘက်မှာ ဟိုနည်းနည်းလက်ချ ဒီနည်းနည်းလက်ချနော်။ ဒါ ဟိုထဲမှာ တပ်မဟာ 5 မှာ ရတဲ့လူတော့ရှိတယ်။ ဒါပေမဲ့ မသေချာတော့ မပြောဘူး။ ဒီတပ်မဟာ 6 မှာတော့ ရတော့ရမယ်ထင်တယ်နော်။ ဒါပေမဲ့ မသေချာလည်း မပြောဘူး။ သိတယ်နော်။ တပ်မဟာ 6၊ တပ်မဟာ 9 မှာ။ ဒါပေမဲ့ KTLA မှာကျတော့ မမိုးကောက်တဲ့ပိုက်ဆံတွေက၊ ကောက်တဲ့ငွေတွေက သူ ငါတို့ဌာနချုပ်မှာ သူပေးတယ်နော်။ ဘိုနဒါမှာလည်း ပေးတယ်။ ဟိုဘာဝါမှာလည်း ပေးတယ်။ ဒါပေမဲ့ အဲ့ဒီပိုက်ဆံတွေက လူများလွဲသုံးစားလုပ်စားတာ မဟုတ်ဘူး။ လက်နက်ဝယ်တာနော်။ ပိုက်ဆံနည်းနည်းကလေးနဲ့ ကိုယ့်အဖွဲ့သားနဲ့ဆိုရင် မဆိုင်ဘူးနော်။ ငွေသိန်း 1000 2000 မှ လောက်မယ်။ ခင်ဗျားတို့သိထားဖို့ အရေးကြီးတယ်။ အဲ့ဒါ ငါပြောပြမယ်။ မသိနားမလည်ဘဲနဲ့ လိုက်လျှောက်အော်နေတာ ငါတို့ကော့သူလ့ ထိခိုက်တော့ ငါလက်ခံအကြောင်းမရှိဘူးနော်။ ငါမလက်ခံဘူး။ လက်ခံစရာလည်း အကြောင်းမရှိဘူး။ ငါတပ်ရင်းမှာ တပ်ရင်း ၄ ရင်း ၅ ရင်းထဲမှာ ခင်ဗျားတို့မမိုးပိုက်ဆံ တစ်ပြားမှ မရောက်ဘူးနော်။ ရှင်းရှင်းပဲ ငါ့ကိုပြောမယ်။ ပိုက်ဆံတစ်ပြားမရောက်ဘူး။ ဒါမဲ့ ဟိုတစ်ခါ တပ်ရင်းမှူးတစ်ယောက် ငါ့ကိုပြောတယ်။ အဖိုးတဲ့ NUG ပိုက်ဆံ 10 သိန်းပေးမယ်တဲ့။ အဖိုးဘယ်လိုပြောမလဲ။ ပိုက်ဆံ 10 သိန်းနဲ့ လူများ ကိုယ့်ကို အမြတ်ထုတ်လိုက်တော့ ကိုယ့်နိုင်ငံရေး အမြတ်ထုတ်လိုက်တော့ လုံးဝ ခင်ဗျားတို့ မယူရဘူး။ ဒါလည်း သူတို့မယူဘူးနော်။ အဲ့ဒါ သတိထား။ ပိုက်ဆံ 10 သိန်းက ဘာမှသုံးစားလို့မရဘူး။ ပိုက်ဆံ 10 သိန်းက သေနတ် ကိုးလက်ပဲရ၊ ရှစ်လက်ပဲရမယ်။ သေနတ်ရှစ်လက်က တိုင်းပြည်တိုက်လို့ရလား။ အေး ဒါကြောင့် ကျွန်တော်လက်မခံဘူးနော်။ ကျွန်တော်ရှင်းရှင်းပဲပြောတယ်။ အခုက သူတို့တွေက တအားတုန်လှုပ်နေတယ်နော်။ အခုက ဘယ်လိုတုန်လှုပ်လဲဆိုတော့ KNU လည်းတုန်လှုပ်တယ်။ NUG လည်းတုန်လှုပ်တယ်။ စိုးဝင်းတို့ မင်းအောင်လှိုင်တို့ ပိုဆိုးတာပေါ့နော်။ လူများချပလိုက်တာ ဟိုလည်းချ ဒီလည်းချ တော်တော်ထိနာနေတာ။ အခုက ငါပြောပြမယ်နော်။ ကျွန်တော်ရှင်းရှင်းပဲ ကျွန်တော်ပြောပြမယ်။ ကျွန်တော်တို့တော်လှန်ရေးက ကော့သူလ့တော်လှန်ရေးက ကော့သူလ့တော်လှန်ရေးက 1949 တုန်းက ဖွဲ့စည်းထူထောင်ပြီးတော့ စစ်တိုက်တာ အခုနဲ့ဆိုရင် 90 နဲ့ ဘယ်နှစ်နှစ်ရှိပြီလဲ။ တွက်ကြည့်။ အခုနဲ့ဆိုရင် အနှစ် 90 ကျော်ပြီ။ ပြိုကွဲလား။ ပြိုကွဲတယ်။ လဲကျလား။ လဲကျတယ်။ ဒါမဲ့ လဲပြီးပြန်ထလို့ရတယ်။ လဲပြီးပြန်ထလို့ရတယ်။ အဖက်ဖက် ခေတ်အဆက်ဆက်နော်။ ဒီမှာ ရှင်းရှင်းပြောမယ်ဆိုရင် မှတ်တမ်းဝင် တရားဝင်မှာ ဟဲတသမွေးတစ်ချက် နံပါတ် 2 နော်။ အဲ့ဒါ တရားဝင်ရှင်းရှင်းက နံပါတ် 2 က ဟိုနေ့မှာ 1994 တုန်းက တစ်ချက်နော်။ နံပါတ် 3 1997 တုန်းကနော်။ အဲ့ဒါ အခုက ပြိုကွဲတာနော် ပြိုကွဲတာ။ အခုက ကော့သူလ့ ကော့သူလ့ ကျွန်တော်အမြဲပဲ ဟိုအရင်က ကျွန်တော်ပြောတယ်။ ဒီလူတွေက လုပ်ရပ်ပုံက ကော့သူလ့ တနိုင်ငံလုံးပြုတ်တယ်။ သတိထားဖို့ အရေးကြီးပြီ။ ကော့သူလ့ကို တပ်မဟာခုနှစ်ခုက ပြုတ်တယ်။ ပြန်ထရမယ်ဆိုရင် ခက်ခက်ခဲခဲနဲ့ပါ ပြန်ထရမယ်။ ဟိုအရင်ကတော့ တစ်ပိုင်းတစ်စိတ် တစ်စိတ်တစ်ပိုင်း အဲ့လိုနော်။ 97 တုန်းက တပ်မဟာ 4 နဲ့ တပ်မဟာ 6၊ 94 တုန်းက တပ်မဟာ 7၊ အေး အဲ့လိုဖြစ်တယ်။ တပ်မဟာ 7 တပ်မဟာ 1။ အခုက သူတို့လုပ်တာ တပ်မတော်တစ်ခုတည်းသောမှာလည်းထိုးနော်။ ကဲ စီးပွားရေးလုပ်ဖို့နော် တရားဝင်ပါတီထောင်လို့ရှိရင် တရားဝင်ပါတီထောင်မယ်။ လက်မှတ်လည်းထိုးထားတယ်။ အေး အဲ့ဒီဟိုထိုးဒီထိုးနဲ့ ဒီကော့သူလ့ကို ပျောက်သွားတာ။ အမှန်မှာ ကော့သူလ့က ပြိုကွဲတာကြာပြီ။ ပြုတ်တာကြာပြီ။ နာမည်ပဲရှိတော့တယ်။ သူတို့လုပ်ကွက်အာနော်။ Okay ဒါပေမဲ့ NUG က သတိထားဖို့ အရေးကြီးပြီနော်။ မင်းတို့ကို စစ်ကို ဆက်တိုက်မလား၊ ဒါမှမဟုတ် အာဏာရှင်ကို အမြစ်ပြတ်အောင် ချမလား။ အမြစ်ပြတ်အောင်ချရင် ခင်ဗျားတို့ မမိုးက ခင်ဗျားတို့ ဆုံးမလိုက်။ ခင်ဗျားတို့ မဆုံးမရင်တော့ အဲ့ဒါတော့ သိတယ်။ ဒါ အဲ့ဒီကွက်က ငါ ချောင်းတာကြာပြီ။ ဒါ မပြောလို့ပဲ မြင်တာကြာပြီ။ နင်တို့လုပ်တဲ့ လုပ်ကွက်တွေက ဘယ်သူလက်ကွက်လဲဆိုတာ ကျွန်တော် သိတယ်နော်။ ရှင်းရှင်းပဲ အဲ့ဒါ။ အခုက မင်းအောင်လှိုင်ကတော့ ပြုတ်ပြီနော်။ မင်းအောင်လှိုင်က ဘာဖြစ်လို့ပြုတ်လဲ ပြောပြမယ်။ ကော်သူလေးနဲ့ ဖဆပလနဲ့ တိုက်တုန်းက တိုက်ရင်တိုက်ရင်နဲ့ ဖဆပလ ပြုတ်သွားတယ်။ ပြုတ်သွားတော့ ကမာကရာ ဘယ်လိုတီထွင်လိုက်လဲ။ အစည်းအဝေးခေါ်ပြီးတော့ ဒီလိုသွားတော့ မရတော့ဘူး။ အစိုးရအသစ် ပြန်ဖော်တယ်နော်။ အစိုးရအသစ် ပြန်ဖော်တယ်။ ဖဆပလပြီး နဝတ၊ နဝတဆိုတာ ညီကို ပစ်ပြအောင် သူချမယ်။ အပြတ်ချမယ်။ တစ်တိုင်းပြည်လုံး ဖဆပလ နဝတ နောက်ပြီးတော့ သူလုပ်မရတော့ဘူး။ ပြုတ်သွားတယ်။ ပြုတ်သွားတော့ ဖဆပလ နဝတ နအဖ ပြုတ်သွားတယ်။ နအဖ ပြုတ်တဲ့အခါကျတော့ NLD တက်တယ်။ Okay NLD တက်ပြီးတော့ မအလ အာဏာသိမ်းလိုက်တယ်။ မင်းအောင်လှိုင် အာဏာသိမ်းတဲ့အခါကျတော့ ဘာလဲ သူ အာဏာသိမ်းတာနဲ့ ထိသွားတာပဲ မဟုတ်ဘူးလား။ ထိတဲ့အခါကျတော့ အခုကတော့ ပြန်ပြုတ်ပါပြီနော်။ အခုကတော့ ပြန်ပြုတ်ပါပြီ။ အခုက ဘယ်သူတက်မလဲ စောင့်ကြည့်။ မကြာခင် စိုးဝင်းတက်မယ်။ စိုးဝင်းတက်ပြီဆိုရင် ဘယ်သူနဲ့ လက်တွဲလုပ်မလဲ။ စိုးဝင်းနဲ့ အောင်ဆန်းစုကြည်က တစ်ပေါက်တည်းပဲနော်။ အဲ့ဒါ ကျွန်တော် သွေးကွဲတာ မဟုတ်ဘူးနော်။ သွေးခွဲပြောတာ မဟုတ်ဘူး။ ဒါပေမဲ့ ရှင်းရှင်းပြောမယ်ဆိုရင် ဗမာလူမျိုးနဲ့ ကရင်လူမျိုးက မတူဘူး။ ဒါပေမဲ့ စိတ်သဘောတော့ တချို့ကတော့ တူတယ်။ တချို့ကတော့ မတူဘူး။ တူတူပါပဲ။ အဲ့ဒါ သတိထားဖို့ အရေးကြီးတယ်။ Okay အခုက ဒီစာကို ကြည့်နော်။ ဒီစာကို အဲ့ဒါ တရားဝင်နော်။ ဖတ်ပြမယ်။ ဒါပေမဲ့ ကျွန်တော်က ဗမာမဟုတ်ဘူး။ ဗမာမဟုတ်ပေမဲ့လည်း ဖတ်ချင်တယ်။ နင်တို့ကို ချပြချင်တယ်။ ပြည်ထောင်စုသမ္မတမြန်မာနိုင်ငံတော် အမျိုးသားကာကွယ်ရေးနှင့် လုံခြုံရေးကောင်စီနော်၊ လုံခြုံရေးကောင်စီ အမိန့်အမှတ် 1 2013 ခုနှစ်၊ 1385 ခုနှစ် တန်ဆောင်မွန်လ တန်ဆောင်မွန်လဆန်း တန်ဆောင်မွန်လဆန်း 5 ရက်၊ တန်ဆောင်မွန်လဆန်း 5 ရက်၊ 2023 ခုနှစ် နိုဝင်ဘာလ 17 ရက်၊ ဟိုး နိုဝင်ဘာလတုန်းက အဲ့ဒီစာက သူတို့ထုတ်တာနော်။ နိုဝင်ဘာလ အခုက ဒီဇင်ဘာ 4 ရက်ရှိပြီ။ ဟိုး နိုဝင်ဘာ 17 ရက်တုန်းကနော်၊ နိုဝင်ဘာ 17 ရက် တာဝန်မှအနားယူခွင့်ပြုချက်နော်၊ တာဝန်မှအနားယူခွင့်ပြုချက်။ အဲ့လို ကဲ အမျိုးသားကာကွယ်ရေး အမျိုးသားကာကွယ်ရေးနှင့်လုံခြုံရေးကောင်စီသည် ပြည်ထောင်စုသမ္မတမြန်မာနိုင်ငံတော် ဖွဲ့စည်းပုံအခြေခံဥပဒေမှာတဲ့ 342၊ 342 ပေါ့၊ 342 အရ နိုင်ငံတော်စီမံအုပ်ချုပ်ရေးကောင်စီဥက္ကဋ္ဌ တပ်မတော်ကာကွယ်ရေးဦးစီးချုပ် ဗိုလ်ချုပ်မှူးကြီးမင်းအောင်လှိုင်သည်တဲ့ 1840၊ sorry, sorry, 18379 အားနော်၊ 18979 အား ကျန်းမာရေးအခြေအနေအရ တာဝန်မှ၊ ကျန်းမာရေးအခြေအနေအရ တာဝန်မှ အနားယူခွင့်ပြုလိုက်သည်နော်။ အဲ့ဒါ သူက အကြောင်းပြတာ ကျန်းမာရေးအခြေအနေမကောင်းလို့ အနားယူလိုက်တယ်နော်၊ အနားယူခွင့်ပြုလိုက်တယ်။ အခုကတော့ ပုံ ယာယီသမ္မတ ပြည်ထောင်စုသမ္မတမြန်မာနိုင်ငံတော်နော်၊ အဲ့ဒါပဲ၊ အဲ့ဒါသဘောပေါက်ပြီနော်။ Okay. အဲ့ဒါက သူတို့က တစ်ဖွဲ့ပြန်ပြုတ်ပြန်ပြီနော်။ ခုနက ငါခေါ်သွားတာ ငါးဖွဲ့၊ ငါးဖွဲ့ရှိပြီ၊ ပြန်ပြုတ်တယ်နော်။ အခုက သူတို့ ဘယ်လိုပြန်တည်ဆောက်မလဲနော်၊ ဘယ်လိုနာမည်မှည့်မလဲ၊ စောင့်ကြည့်၊ သူတို့လုပ်မှာ။ ဒါမဲ့ အဲ့ဒီလက်ကွက်တစ်ကွက်ကတော့ အောင်ဆန်းစုကြည်ကတော့ လွတ်မယ်။ စိုးဝင်းတက်လို့ရှိရင် လွတ်ငြိမ်းချမ်းသာခွင့်နဲ့ စိုးဝင်း ခွင့်ပြုချက်ပေးမယ်။ အဲ့ဒါ မယုံကြည့်၊ ဖုကစၢၢ်ပြောတဲ့စကား မယုံရင် စောင့်ကြည့်၊ ဒါပဲနော်။ သူတို့ဘယ်လိုလုပ်မလဲ လုပ်ကြည့်နော်။ ဒါမဲ့ တိုင်းရင်းသား၊ ကျွန်တော်ပြောချင်တာ တိုင်းရင်းသားအသီးသီး၊ မြောက်ပိုင်း တောင်ပိုင်း အားလုံး တိုက်ယူကြပါ။ ပြည်နယ်လိုချင်ရင် တိုက်ယူ၊ ဒါပဲ။ ပြည်နယ်ဒီမိုကရေစီလား၊ ပြည်နယ်အုပ်ချုပ်ပိုင်ခွင့်လား။ ကျွန်တော်တို့ကရင်ကတော့ အုပ်ချုပ်ပိုင်ခွင့်ပဲ လိုချင်တယ်နော်။ အုပ်ချုပ်ပိုင်ခွင့်ရအောင် တိုက်မယ်။ ဒီမှာ ကျွန်တော်ပြမယ်။ ကျွန်တော့်နိုင်ငံကတော့ မြန်မာတစ်နိုင်ငံလုံး မဟုတ်ဘူးနော်။ ကျွန်တော့်နိုင်ငံက အခုက ဆွဲချပြီးပြီနော်၊ ပုံနေ ဒီမှာ။ ဒါမြန်မာနိုင်ငံလား၊ မဟုတ်ဘူးနော်။ သေချာကြည့်နော်။ တစ်နိုင်ငံလုံး မဟုတ်ဘူး။ အဲ့ဒီနေရာမှာနော်၊ ဒီမှာ ငါခေါ်ပြမယ်။ ညောင်လေးပင်နော်၊ ညောင်လေးပင်ခရိုင်တစ်ခု၊ တောင်ငူခရိုင်တစ်ခုနော်၊ ကော့ကရိတ်မုၢ်တြီၢ်ဆိုတာ မုၢ်တြီၢ်က ဗမာဘယ်လိုခေါ်လဲ၊ ငါခေါ်မတတ်ဘူး။ သုံးခုရှိပြီနော်။ အဲ့ဒါ ဖားအံခရိုင်နော်၊ ဖားအံခရိုင်၊ ဒူပလာယာခရိုင်နော်၊ ဘိတ်တဝဲခရိုင်နော်၊ ကော့ကရိတ် ဒူသထူ သထုံခရိုင်နော်၊ သထုံခရိုင်၊ နောက်ပြီးတော့ ထီထစွေခရိုင်နော်၊ ပြန်ယူမယ်။ အဲ့ဒါကြည့်၊ မြန်မာတစ်ပြည်လုံး မဟုတ်ဘူးနော်။ အခုက လူများကြိုက်ကြိုက်မကြိုက်ကြိုက် ကိုယ်နားမလည်ဘူး။ ကိုယ့်အလုပ်ကိုယ်လုပ်မှာပဲ။ လူများလုပ် လူများလုပ် ဒါပဲရှိတယ်။ ငါတော့ အုပ်ချုပ်ပိုင်ခွင့်ရအောင် တိုက်ယူမယ်နော်။ မလျှော့ဘူး။ ဘယ်လိုပဲတိုက်တိုက် အခုက အမျိုးစုံ လူများ ငါတို့အဖွဲ့တွေက အမျိုးစုံတိုက်တယ်။ နှလုံးရောဂါလား ဘာရောဂါလား မသိဘူးနော်။ နှလုံးရောဂါလည်းသေသေ ဘာလည်းသေသေ ကိုယ်လည်း နားမလည်ဘူး။ ဒါပါ ကိုယ်ကတော့ ကိုယ့်တိုင်းပြည်ကို တိုက်ယူမှာပဲ။ အနှစ် 70 အနှစ် 70 ကျော်ပြီ ငါတို့တိုင်းပြည်နဲ့ ဝေးကွာသွားတာ။ ဟိုးအရင်က အင်္ဂလိပ်ခေတ်တုန်းကလည်း အနှစ် 100 ကျော်တယ်။ နောက် ဟိုး ဗမာမင်းလက်ထက်တုန်းကလည်း အနှစ်ပေါင်းမြောက်များစွာ ကျွန်လုပ်ရတာ ကျွန်ခံရတာနော်။ ငါတို့ကရင်က စောင့်သုံးမကျလို့ အခုခေတ်မှာလည်း စောင့်သုံးမကျဘူး။ အမှန်မှာ မနေ့ကလည်း အဲ့ဒီမနေ့က ထုတ်ပြန်တဲ့ live တစ်ခုမှာလည်း ပြောပြီးပြီ။ အမှန်မှာ KNU က ဖွဲ့စည်းပုံက ပဒိုပဒိုလို့ ခေါ်နေကြတာ။ ပဒို စောင့်သုံးမကျ ပဒိုလို့ ဖြစ်သွားတာ။ မင်းအောင်လှိုင် အာဏာသိမ်းပလိုက်တာ အဲ့ဒါ အခွင့်အရေးကောင်းကောင်း အဲ့ဒီ KNU ကော်သူလေးက အခွင့်အရေးကောင်းကောင်းရတယ်။ အဲ့ဒီလူတွေက လက်မခံတော့ဘူး။ သူတို့က လုပ်ရပ်ပုံက မမှန်တော့ဘူးဆိုတာ မတရားဘူး။ ဒီလို ပြည်သူအာဏာသိမ်းတာ ကိုယ်မကြိုက်ဘူးဆိုတာ ငါတို့ KNU က government ထူထောင်လိုက်မယ်။ government ထူထောင်ပြီး စာထုတ်လိုက်ပါလား။ ထုတ်ပြန်လိုက်ပါလား။ နောက်ပြီးတော့ နိုင်ငံတကာမှာ ဆက်သွယ်ပါလား။ အခုခေတ်ကြီးက ပညာရှင်ခေတ်ကြီးက သူတို့မှ လုပ်မတတ်ဗျာ။ လူများလုပ်တဲ့ခါကျတော့ အမျိုးမျိုး လက်ဆော့အော်နေ လက်ဆော့ပြောနေ ခွေးရူးလိုလို ဟိုလက်ကိုက် ဒီလက်ကိုက် ဟိုလိုမွေး ဒီလိုမွေး မွေးပြီးတော့ အရူးငပေါတွေ လိုက်မွေးပြီးတော့ ဟိုကိုက်ဒီကိုက် ငါတို့မကြိုက်ဘူး။ အဲ့ဒါ လုပ်မတတ်ရင် ကိုယ့်နေရာမှာကိုယ်နေ လုပ်တတ်တဲ့နေရာမှာပဲလုပ်။ ကောက်ရိုးခွေးဖိုစောင့်မျိုးက ငါ လုံးဝမကြိုက်ဘူး။ ရှင်းရှင်းပဲနော်။ ရှင်းပြီနော်။ အဲ့ဒါ တစ်ချက် ရှင်းလား။ အေး အဲ့ဒါ သတိထားဖို့ အရေးကြီးတယ်။ ကျွန်တော်ကရင်တာ သုံးကြလား မသုံးကြလား။ နောက်ထပ်တစ်ချက် ငါပြောမယ်။ ကျွန်တော်တို့ KTLA ထူထောင်တဲ့အခါမှာကျတော့ ကရၢထီၣ်ဆှံလား ဘာညာကွီကွာ အမျိုးမျိုးအော်တယ်။ လက်ဆော့ပြောတယ် ကျော်တော်နီတို့ဘာတို့တွေကနော်။ ကွဲထူဝေးတို့ ကျော်တော်နီတို့ တာတို့မူတို့ လက်ဆော့အော်နေတယ်။ မတရားတဲ့အသင်း ဘာညာကွီကွာ သူတို့နဲ့မဆိုင်ဘူး။ ငါတို့သွားတဲ့လမ်း သူတို့နဲ့မဆိုင်ဘူး။ နောက်ပြီးတော့ ဘယ်လိုပြောလဲ။ နယ်မြေမရှိဘူး လူမရှိဘူး။ လူမရှိ စစ်သားမရှိဘူးနော်။ ပြည်သူလူထုတွေ ပြည်သူလူထုကတော့ နားလည်ပြီးသားပဲလေ။ လူတစ်စုတစ်ဖွဲ့က ဥပမာဖြစ်ကို သူ့ရဲ့ပြည်သူမရှိရင် 5 ရက်တော့ သူမနေနိုင်ဘူး။ အဲ့ဒါ ရှင်းရှင်းပဲပြောမယ်။ လူတစ်စုတစ်ဖွဲ့က ပြည်သူမပါရင် ဘယ်တော့မှ ခရီးမပေါက်ဘူးနော်။ ကျွန်တော်တို့တွေက လူထုမရှိရင် ခေါင်းထောင်မရဘူး။ လူထု ကိုယ့်နောက်မှာရှိလို့ ခေါင်းထောင်နိုင်တယ်။ စကားပြောရဲတယ်။ နိုင်ငံရေးစကားပြောရဲတယ်။ တိုက်ခိုက်ရေးစကားပြောရဲတယ်နော်။ အပြတ်ပဲ။ ဒါပဲ။ ငါပြောကြားချင်တာနော်။ အခုငါပြောမယ် နောက်ထပ်တစ်ချက်။ အခုက ဘီကျော်ဟဲအကြောင်းငါပြောမယ်။ ဘီကျော်ဟဲက BPLA မှာ သူသွားဦးစားပေးတယ်၊ နယ်မြေပါ သူပေးတယ်နော် တစ်ချက်။ နောက်ပြီးတော့ ထားဝယ်တပ်မတော်၊ ထားဝယ်တပ်မတော်ဟာ ရှင်းရှင်းပဲ နင်တို့ငါပြောမယ်။ ထားဝယ်တပ်မတော်က မင်းအောင်လှိုင်က ဘယ်သူသားလဲ။ အဲ့ဒါလေ့လာ။ မင်းအောင်လှိုင်က ထားဝယ်သားနော်။ ထားဝယ်တပ်မတော်ဆိုတာ မင်းအောင်လှိုင်မပါဆိုတာ ဘယ်သူလက်မှတ်ထိုးရဲလဲ။ မင်းအောင်လှိုင်မပါဘူး။ ထားဝယ်တပ်မတော်က စစ်အုပ်စုကို တော်လှန်တာ၊ တိုက်တာ။ ကဲ၊ ထားဝယ်တပ်မတော် ဘာဖြစ်လို့ ငါတို့ KTLA မှာ သွားပစ်လဲ။ လူကိုးယောက်တော့ သေသွားတာ။ အဲ့ဒါ ဘီကျော်ဟဲ ဘာပေးလဲ။ သဝဏ်လွှာပေးတယ်။ နှစ်နှစ်ပြည့် သဝဏ်လွှာနော်။ အဲ့ဒါ လူကောင်းလား။ သူပြောတဲ့စကားကျတော့ သစ်ဖြတ်ဝါးဖြတ်သလိုလိုပဲလေ၊ ကျိုးတာ။ လို့တဲ့ခါကျတော့ စောက်တလွဲကြီးနော်။ အေး၊ ပြောကြားချင်တာ။ တိုင်းသူပြည်သားတွေအားလုံးသိအောင်။ ဒီကရင်ခေါင်းဆောင်တွေက ဘယ်လိုအကျင့်စာရိတ္တရှိလဲဆိုတာ ခင်ဗျားတို့သိဖို့နော်။ ဒါအမှန်မှန် ကျွန်တော်ကမပြောချင်ဘူး။ အဲ့ဒီအကွက်တွေက ငါကြည့်တာကြာပြီ။ ဒါပေမဲ့ မပြောမရတော့ဘူး။ ရှင်းထုတ်ရမယ် ဒါမျိုးတွေက။ မရှင်းထုတ်ရင် လူထုတွေက နားမလည်ဘူး။ Okay နော်။ သဘောပေါက်ပြီလား လူထုတွေ။ ကော့သူလ့ၤကို လာစော်ကားလို့ကတော့ သူတို့ ခွေးရူး ဖးတဘၣ်ဘၣ် လံာ်ကဲဘိၣ် Okay နော်။ အဲ့လိုပဲ ကျွန်တော်ပြောကြားချင်တာ။ ဒါ ရှင်းနေပြီမဟုတ်လား။ အခုက KNU အုပ်ချုပ်ရေးဘက်မှာနော်၊ လောလောဆယ် အခုလက်ရှိ အုပ်ချုပ်ရေးဘက်မှာ KNU လို့ခေါ်တယ်နော်။ ဒါပေမဲ့ KNU NCA လို့ခေါ်တယ်။ ဒါ KNU စစ်မှန်မဟုတ်ဘူး။ KNU စစ်မှန်က အဲ့လိုသဘောမရှိဘူး။ KNU စစ်မှန်က အစုအဖွဲ့ ဟိုနေ့ပေါ့ 68 ဖွဲ့ တင်ထားတယ်။ စာတွေက တောင်းဆိုတယ်။ ဒီ KNU ခေါင်းဆောင်ပိုင်းတွေက အကုန်လုံးဆင်းရမယ်။ ဆင်းပြီးမှ အရွေးကောက်ပွဲလုပ်ရမယ်။ ဒါ ခေါင်းဆောင်အသစ်တွေ လိုချင်တယ်။ မဟုတ်ဘူး။ အာဏာရှင်။ အဲ့ဒီကောင်တွေက အာဏာရှင်လို့ ခေါ်နေကြတာနော်။ သူတို့တွေက လူထုစကားတွေ နားမထောင်ဘူး။ လူထုစကား နားမထောင်ဘူး။ ကွဲးထူဝေးက ဥက္ကဋ္ဌဖြစ်အောင် ဖြစ်ကိုဖြစ်ရမယ်ဆိုတာ သူက အဲ့ဒီရည်ရွယ်ချက်ရှိရှိနဲ့ သူတို့ အရွေးကောက်ပွဲလုပ်တာ။ ဒါကြောင့် မဲက 69 မဲမှာ သူရသွားတယ်။ ဥက္ကဋ္ဌနေရာ။ ဒါကြောင့် ရှင်းတာပဲ မဟုတ်ဘူးလား။ အေး အခုက ကော့သူလ့ၤနိုင်ငံမှာ သူတို့ခေါ်မရဲဘူး။ သူတို့ ကြောင်းပြလည်း ကြောင်းပြမရဲဘူး။ ဖော်ထုတ်လည်း ဖော်ထုတ်မရဲဘူး။ ကိုယ်လုပ်တဲ့ခါမှာကျတော့ ကရၢထီၣ်ဆွ့လား ဘာညာကွီကွာ။ နောက်ပြီးတော့ နယ်မြေမရှိလား ဘာညာကွီကွာလည်း စောက်ပြောနေ။ နယ်မြေမရှိတာ သူတို့၊ နယ်မြေမရှိတာ သူတို့နော်။ တပ်မဟာ 4 မှာ အခုက KTLA နဲ့ တွဲလုပ်တဲ့လူက ရွာသူရွာသားတွေ မယုံရင် သွားမေးကြည့်နော်။ သွားလေ့လာကြည့်။ လူတို့ ညှဉ်းပန်းနှိပ်စက်တာ တချို့တွေက အသတ်ဖြတ်ခံရတာ မင်းအောင်လှိုင်ထက် ပိုဆိုးတာနော်။ ဒါပေမဲ့ ဆိုပါစေ အညွန့်ကတော့ နုတယ်၊ အရွက်ကတော့ ရင့်တယ်၊ ဒါပဲရှိတယ်နော်။ တစ်နေ့တစ်ချိန် ခင်ဗျားတို့ ကြဲတဲ့မျိုးမှာ ခင်ဗျားတို့ ရိတ်ရမှာ ဒါပဲရှိတယ်။ Okay ပဲ မဟုတ်ဘူးလား။ ဒါကြောင့် NUG လည်း သတိထားဖို့ အရေးကြီးပါပြီနော်။ ဗိုလ်နဂါးစကား ငါကြိုက်တယ်နော်။ နောက်ထပ်တစ်ခေါက် ပြန်နားထောင်မယ်။ ငါအကြိုက်ဆုံး ဗိုလ်နဂါး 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 အဲ့ဒီခေါင်းဆောင်တွေက ခေါင်းဆောင်ပီသတဲ့ခေါင်းဆောင် တိုင်းရင်းသားစိတ်ဓာတ် ပြည့်ဝရှိတဲ့ 100 ရာခိုင်နှုန်းရှိတဲ့ခေါင်းဆောင် ဒါငါကြိုက်တယ်။ ကျွန်တော်တို့က ဖက်ဒရယ်ဒီမိုကရေစီပြည်ထောင်စုလို့ ပါးစပ်တွေကတော့ အော်နေတယ်။ ကျွန်တော်တို့ဗမာတွေက ပြည်နယ်မဖွဲ့လို့ရှိရင် ဘယ်လိုလုပ် ကျွန်တော်တို့ ပြည်ထောင်စုဆိုတာ ပြန်ဖြစ်လာအောင်ပါလဲ။ အေးပေါ့။ အရင်လိုပဲ ကလဲကလဲနဲ့နော် ပြည်နယ်တွေဖွဲ့ထားပြီးတော့ တစုတစ်ဖွဲ့နော်။ အခုကလည်း အဲ့ဒီပုံစံပဲနော်။ အခုက ကလဲကလဲနဲ့ပဲ သွားမယ်။ NUG လုပ်ရဲ့ပုံစံက။ ဒါပေမဲ့ ငါတို့ ထိပါရင်တော့ ပွဲပဲလေ မပူနဲ့။ အခုက ငါတို့လက် ခင်ဗျားတို့လက် မဟုတ်တော့ဘူး။ ဟိုးအရင်က ခင်ဗျားတို့လက် ဘုရားသခင် ဆုံးမထားတယ်။ ကရင်တွေက သစ္စာမရှိ လမ်းမယူတဲ့ ကရင်တွေက အခုခံရတာနော်။ အခုက ငါတို့လက် ငါတို့လက် စမ်းကြည့်ကွာနော်။ ရှင်းရှင်းပဲ။ ကိုနေ ချုံမသာတော့ အဲ့လောက်ပဲ ဗမာစကားနဲ့ အဲ့လောက်ပဲ ပြောမယ်။ Okay ကရင်မှာ နည်းနည်း ပြန်ပြောလိုက်မယ်နော်။ ခဲအံၤန့ၣ် ယကအဲၣ်ဒိးတဲဝဲတၢ်ဒီးသုရှဲရှဲဖိလီၤ. ပှၤလၢတနၢ်ပၢၢ်ပယီၤသ့ၣ်တဖၣ်အဂီၢ်နီၤ. ခဲအံၤန့ၣ် ယတဲတၢ်မုၢ်ကီၢ်န့ၣ် ဒ်သိးဒီးပယီၤဖိသ့ၣ်တဖၣ်ကနၢ်ဟူဝဲ ကသ့ၣ်ညါဝဲ မ့တမ့ၢ်ဘၣ် တၢ်ဆိကမိၣ်ဆံးပှၤတဘိယူၢ်ဃီလီၤ. နကွၢ်အူအောင်မင်းတဲဝဲဒၣ်လၢညါအံၤ ကရင်က စစ်ဖော်လို့ရှိရင် သေနတ်ပေးတော့ စစ်မတိုက်တော့ဘူးနော်။ အိပ်ဖော်လို့ရှိရင် သေနတ်ပေးတော့ စစ်မတိုက်တော့ဘူး။ အဲ့လောက်ထိ ယုတ်မာတာ ပြောရဲတယ်နော်။ အဃိန့ၣ် ခဲအံၤန့ၣ် ဒုၣ်ဒါသ့ၣ်တဖၣ်အံၤန့ၣ် အတၢ်ဆိကမိၣ်ဆံးပှၤ အိၣ်ပတီၢ်တုၤလၢန့ၣ် ခီဖျိလၢပတကျိးသံဘၣ်အဃိန့ၣ် ပတကျၢၤသံဘၣ်အဃိန့ၣ် အခဲအံၤန့ၣ် နကွၢ်ကၠီသီ Johnny ရၢန့ၣ် တဘၣ်သးဒုးတၢ်ဒီးပှၤမၤသကိးလၢ မီၤဆံၣ်သူၤသုထံၣ်ဧါ. အဃိန့ၣ်တၢ် မ့မ့ၢ်လၢဟးဒုးက့ၤအဖိလံၤ ဟးနဲၣ်လီၤဝဲဒၣ်လၢလဲၤခး ယမၢယိၤသ့က့ၤအတၢ်ကတိၤလၢ ထုးက့ၤနတၢ်ကလုၢ်န့ၣ် လၢ KTLA လၢနဲၣ်လီၤဝဲလၢခး KTLA န့ၣ် တထုးဝဲနီတဘျီဘၣ် သုထံၣ်ထုးဝဲဧါ. တထုးဝဲဘၣ်. တထုးဝဲဘၣ်ဖဲန့ၣ် ပျၢ်လီၤဆူဘီကၠီဟဲဒီးဂီၤ. အဃိန့ၣ် ပှၤတရၢအံၤန့ၣ် လီၢ်ခံဒီးသု မ့ၢ်အိၣ်ဂ့ၤလၢတဂၤဒီးသုဟံၣ်ဖိဃီဖိဒီး သု bodyguard တဂၤမး သုမဲာ်ထံကလီၤ သုကအ့ၣ်လီၤဘၣ်သုကဒံ ဖဲဘၣ်န့ၣ် သုမ့ၢ်တမၤတၢ်လၢသုပှၤကလုာ်အဂီၢ်မုၢ်တနံၤ သုကအ့ၣ်လီၤဘၣ်သုကဒံလီၤတံၢ်. ယအဲၣ်ဒိးတဲသုရှဲရှဲလီၤ. ယဲဒၣ်ယတတဲခူသူၣ်တၢ်လၢတၢ်ပျီဘၣ် လၢတၢ်ချၢဘၣ်, တဲပျီပျီလီၤ. ပှၤကမၤတုၤလၢပကအ့ၣ်လီၤဘၣ်ပတဒံဒုးပဝဲနာ်က့ ပဘၣ်ဂုာ်ကျဲးစၢးတုၤလၢပှၤကအ့ၣ်လီၤဘၣ်ပှၤတဒံလီၤ. ပၢၢ်အီၤ, သုကပၢၢ်ပတီၢ်တုၤဖဲလဲၣ် ပှၤကညီဖိဒီး မ့ၢ်တသ့ၣ်ညါလီၤသးပှၤကညီဖိပၢၢ်ဒံး, နဲၣ်လီၤနပှၤန့ၣ်, နပှၤမ့ၢ်ခးပပှၤဒီး ပပှၤနာ်က့ကဘၣ်ခးဆၢလီၤ. နပှၤမ့ၢ်တခးဆၢပပှၤဘၣ် မ့ၢ်မၤသကိးတၢ်ဒီး ကဲထီၣ်ဖုကစၢၢ်ပှၤလီၤ, ကဲထီၣ် KTLA ပှၤလီၤ. ပၢၢ်အီၤ, ဒ်ခွါသ့ၣ်, ယအဲၣ်ဒိးတဲနီၤ. အဃိန့ၣ် ပကမၤလိန့ၢ်တၢ်လၢ 74 အဲၣ်ကီၢ်အစိၤန့ၣ် ဦးနုဒီးနေဝင်းမၤဝဲဒ်လဲၣ်. ပကဃုသ့ၣ်ညါက့ၤ တၢ်ရဲၣ်သ့ၣ်တဖၣ်န့ၣ် ပကမၤလိန့ၢ်က့ၤ အဃိန့ၣ် တၢ်ဟဲပိာ်ထွဲထီၣ်အခံ လၢ ရှစ်လေးလုံး န့ၣ် ယတတဲလၢၤဘၣ်. ရှစ်လေးလုံး န့ၣ် ပတဘၣ်က့ၤခးကဒါဘၣ်. သနာ်က့န့ၣ် အဝဲဒုးပှၤလၢနည်းဗျူဟာတစ်မျိုး, ဒုးပှၤလၢထံရူၢ်ကီၢ်သဲး, ဒီးမၤလီၤပှီၤက့ၤ ပမၤနၢၤပျီန့ၣ်, ပှၤသ့ၣ်တဖၣ်န့ၣ်အကၢ်နီၤ. အဃိန့ၣ် ဟံၣ်လိၤလိၤတရၢန့ၣ်အကၢ်, ခီဖျိလၢဖုဘိၣ်မၠးန့ၣ် ပှၤတဲလၢအတသ့လံာ်သ့လဲၢ်တကျၢၤတကျုာ်အဃိန့ၣ် အာဏာရှင် ကၢ်အံၤကၢ်ဘၣ်, ပှၤဟးကိးတဲာ်လၢန့ၣ်လၢအံၤ တုၤဒၣ်လဲာ်လၢ အဝဲဒၣ်ကွဲၤထူဝ့အကၠီ ပဒိၣ်ကီၢ်စိန့ၣ် ထုးလီၤဟုၣ်နီၣ်တယၢ်လၢ ဖးဖီမုၢ် ဒီးဖိသၣ်မုၣ် လၢတဘၣ်နံၣ်ဘၣ်ဆ့ဘၣ်န့ၣ် နွံဂၤ, ဖိသၣ်ပိာ်ခွါနွံဂၤ, နးန့ၢ်ဝံၤဆှၢန့ၢ်ပယီၤ. အဃိန့ၣ် တၢ်သ့ၣ်တဖၣ်န့ၣ် ဝံၤဒီး 97 ဒီး အဝဲ ဖါတံၢ်သုးမုၢ်ဟဲက့ၤလီၤတဘျီ ပှၤဒါလီၤနီၣ်တယၢ်တဘ့ၣ်လၢ ကညီဒီကလုာ်နီၣ်တယၢ်တဘ့ၣ်လၢပှၤခီၣ်ညါသးဖီလာ်န့ၣ် န အဝဲတဂၤယီၢ်ဝဲပိာ်ပိာ်လၢအခီၣ်န့ၣ် ဒီးခီၣ်ဖံးဖးဒိၣ်မတၤဒိၣ်န့ၣ် နကွၢ်ဃီၤဘၣ်နမဲာ်တမုာ်နီတစဲးဒီး အဃိန့ၣ် ပယီၤပာ်ကဲလၢအခီၣ်ညါသးဖီလာ်လီၤဒီး ပှၤဂဲၤပှၤပတီၢ်တုၤလၢန့ၣ်န့ၣ် သုဝဲပှၤကညီဖိသ့ၣ်တဖၣ်အံၤ သုမဲာ်တထံၣ်နါတနၢနီတဘျီလၢၤဘၣ်အဃိန့ၣ် တၢ်ရၢဒ်သုတပာ်လၢသုခိၣ်နူာ်နီတဘျီဘၣ်န့ၣ် တၢ်ဖးကီညါ အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ခဲအံၤ ယကတဲဒၣ်ရှဲရှဲလီၤ. မၢ်မိၢ် ပယီၤသူဆါအီၤနီၤ, ပယီၤဖိ NUG ရဲၣ်သူအီၤ NUG န့ၣ် ဖဲ မ့ၢ်အီၤလဲၤသ့အာဏာန့ၣ် ယကတဲသုရှဲရှဲလီၤ. အနီၢ်ကီၢ်န့ၣ် ကီၢ်သူလ့ၤကဘၣ်အိၣ်ထီၣ်ဖဲန့ၣ် တဘျီဃီ direct ထံၣ်ဃီန့ၣ် ဘၣ်မနုၤလၢပှၤမၤတသ့ဘၣ်, ဘၣ်မနုၤလၢပှၤမၤတဘူၣ်ဘၣ်လဲၣ်. ခီဖျိလၢအသးတအိၣ်မၤဝဲဘၣ်. ခီဖျိလၢကစၢ်ယွၤထံၣ်အီၤတၢ်ပျဲက့ၤဘၣ်. အသးတထူပၢၢ်ထီၣ်က့ၤဘၣ်. လဲၤပိာ်ဟုလီၤပယီၤသးဒီးမ့ၢ်အီၤလဲၤ တလီၢ်လီၢ်တလီၢ်လီၤလီၤ. မ့ၢ်အီၤလဲၤသ့အာဏာလံန့ၣ် မၤတၢ်ဆဲးကျိးဆဲးကျၢတကးဒံးဘၣ်. လဲၤပိာ်ဟုလီၤသးဒီးမ့ၢ်အီၤလဲၤ ကွဲၤထူဝ့တဂၤန့ၣ် ထီၣ်က့ၤပဒိၣ်ဘျီဒီးအဝဲ လဲၤခူသူၣ်ထံၣ်လိာ်သးဒီးမ့ၢ်အီၤလဲၤ ဒီးနတလဲၤထံၣ်လိာ်သးဒီး နစ့အိၣ်လၢပယီၤဘၣ်ဝဲဒီးန့ၣ် နမွဲဝဲသ့ၣ်. အဃိန့ၣ် အနီၢ်ကီၢ်န့ၣ် ဆၢကတီၢ်ဖဲဘၣ်န့ၣ်န့ၣ် မ့မ့ၢ်ကၢ်သိးယၤန့ၣ် ယကတဲရှဲရှဲလီၤ. ဟ့ၣ်မ့ၢ်အီၤလဲၤမၤတၢ်အံၤဒုး ပိၢ်တဘၣ်လၢၤဘၣ်. တထံၣ်ဃီ လူထုရှင်းလင်းပွဲ န့ၣ် နရၤလီၤတၢ်ကစီၣ် လူထုရှင်းလင်းပွဲ နရၤလီၤတၢ်ကစီၣ်ဒ်အံၤ ခဲအံၤပကအိးထီၣ်က့ၤ ပကီၢ်သူလ့ၤလီၤ. ဒုၣ်ဒါရၢအံၤမၤတၢ်အံၤဒုးအကျိၤတလိၤလၢၤဘၣ်, ပတူၢ်လိာ်တသ့ဘၣ်. ထံဖိကီၢ်ဖိကမျၢၢ် သုတူၢ်လိာ်သ့ဧါ. သုတူၢ်လိာ်မ့ၢ်သ့န့ၣ် ဟ့ၣ်ထီၣ်တၢ်ဖးတဘျီဃီ, နမၤလီၤဝဲယီၤမး ဟ့ၣ်ထီၣ်တၢ်ဖးဝံၤ တုၤလၢ နထံဖိကီၢ်ဖိမ့ၢ်ထီၣ်ခးနၤအံၤ တၢတၢန့ၣ် ထံဖိကီၢ်ဖိထီၣ်ခးလၢာ်ဒီးကလုာ်ဒူၣ်ခဲလၢာ်ဒီး ခီဖျိလၢပသိတကးဘၣ်အဃိန့ၣ် NUG န့ၣ်ထံၣ်ဝဲဒ်ဂီၢ်လီၤ. ဟ့ၣ်တၢ်ဝဲထံဖိကီၢ်ဖိက့ၤထီၣ်ခးလၢ KNU တဒူၣ်အံၤဒုးတကဲထီၣ်လၢၤဘၣ်န့ၣ် ဖဲဘၣ်န့ၣ် အသ့ၣ်ဝဲ ခိၣ်နူာ်ပၢၢ်ထီၣ်တဘျီဃီန့ၣ် အီၣ်ဆၣ်စိကံၤထုးတရံးလၢမတၤလဲၣ် သုထံၣ်ဧါ. အိးထီၣ်က့ၤလၢ NUG ဒီး NLD ဒုးကဲထီၣ် NUG န့ၣ် တထံၣ်ဃီလဲၤဃ့တၢ်ခွဲးတၢ်ယာ်လၢပှၤထံပှၤကီၢ်န့ၣ် အဃိန့ၣ်န့ၢ်ဝဲတၢ်ဆီၣ်ထွဲမၤစၢၤလၢကၠိၤဖဲဒီး ဒီဒူၣ်ဒီထၢန့ၣ် အဃိန့ၣ် နဲနဘၣ်အိၣ်ဝဲလၢပှၤလီၢ်ခံကဒီး အဃိန့ၣ် ကဲထီၣ်ဝဲဖုဃ့ၢ်ကျိၣ်အစၢၤသွဲၣ်န့ၣ် တပံၤဒီး ဘဲဆံၣ်သၣ်နလဲၤဃ့ၢ်တုၤလၢ အသွံၣ်လီၤမၢ်ဒုး လီၤမၢ်န့ၢ်ဝဲလဲၣ် ဘဲဆံၣ်သၣ် တုၤလၢထံလီၤသ့းန့ၣ် အဂီၤတလီၤမၢ်တၢ် အယဂီၤမ့ၢ်လီၤမၢ်မးကအီၣ်ဘျီ တုၤလၢပှၤမၤထီၣ်ဘျီ ပကမၤက့ဒီး ဟီၣ်သံယၢၤသံထီၣ်ဖုးသံပျီၢ်ဂီၤ ဖုးတကျံၢ်ဖုးတကျီၢ် တမ့ၢ်ပှၤကျိာ်ပှၤကျါတၢ်ယါန့ၣ် အဃိန့ၣ် ပတအဲၣ်ဒိးတဲသုဘၣ် ပအိၣ်လီၤ. ယဲယတဲလိၤလီၤ ယတအဲၣ်ဒိးတဲသုဘၣ် ယအိၣ်တၢ်လီၤ. တၢ်အံၤန့ၣ် ယကွၢ်လၢအကွဲးလီၤလံအဃိန့ၣ် ယမၤသု တဲလိၤလိၤလီၤ. အကွဲးလီၤအဃိန့ၣ် ယမၤသု အအံၤသ့ဒၣ်သုမၤနၢအုၣ်နၢဖုး မၤတအုးသပှီၤ မၤတယူၤပံဘါ မၤသံမၤဝီ သုပှၤကလုာ်တလဲၤလဲၤဒီး သုကမၤဂ့ၤမၤဝါ သုကမၤထီၣ်မၤထီသုပှၤကလုာ် ဝဲကၠီဒုးအီၤတအိၣ်ဒီး အဃိန့ၣ် သုမ့ၢ်မတၤဒုးတကလုာ် သုမ့ၢ်မတၤဒုးမျိုးလီၤ. သုတမ့ၢ်ပှၤကညီ အဃိန့ၣ်ခဲအံၤဒီး သးခုဝဲလဲၤကူၣ်ဒီးမၢ်မိၢ် တယူၤလီၤကီးလၢ social media ပူၤလၢက့ကလီၢ် 10 ယၤ, ကလီၢ် 20 ယၤ တၢ်တရၢန့ၣ်, ပှၢ်ယကွၢ် comment တၢ်ထီၣ်ခးဝဲရၣ်ဒီး, သုဟးဂီၤသံ သုပျုၢ်သံဒီး ပှၤကစံၣ်ဘျဲးသုခိၣ်သၣ်ဃံ ကၢ်သိးထံထၣ်စွ့လၢညါ, ဖဲ 91 92 န့ၣ်, ပှၤယီၢ်ဘျဲးသုခိၣ်သၣ်ဃံဒီး သးကၢ်ကါ တ့ၢ်ကါသးကၢ်ကါယါန့ၣ်, သုမ့ၢ်ဘၣ်စၢၤဒီး ဆွေတစ်မျိုး တဘျီမး သုကသ့ၣ်ညါဘၣ်, ပှၤကညီဖိသ့ၣ်, ပှၤကညီဖိလၢအိၣ်လၢကီၢ်ချၢတရၢနာ်က့ တယူၤပံဘါစၢ်ကျါဒၣ်လီၤ တလူၤဃုသ့ၣ်ညါတၢ်ဘၣ်. အအံၤအိၣ်တဂၤ ယထံၣ်လၢပှၤဆှၢညါလၢ ဝဲကၠီဒုမုၢ်ကၢ, တဲလီၤဝဲအါ, ကၠီနၢၤဒါကတ့ထီၣ်န့ၢ်အဖိမုၣ်တၢ်ဆါဟံၣ် တ့ထီၣ်န့ၢ်အဖိမုၣ်တၢ်ဆါဟံၣ်ဧါ လၢကံၢ်မဲလၢမတၤ, အဃိန့ၣ်, တၢ်လံၣ်အီၣ်ကျိၣ်လံၣ်အီၣ်စ့, တၢ်တဲာ်ထီၣ်တရၢန့ၣ် တမ့ၢ်တၢ်တဲာ်ထီၣ်, တမ့ၢ်တၢ်ကတိၤဝဲ တၢ်ဝဲတမ့ၢ်ပှၤကညီတၢ်တဲဘၣ်. ပအိၣ်ဒီးပတၢ်ကရၢကရိ, ယအဲၣ်ဒိးတဲသု, ပအိၣ်ဒီးပတၢ်ကရၢကရိ, ပအိၣ်ဒီးပတၢ်ဖံးတၢ်မၤ, ပအိၣ်ဒီးပသုးမုၢ်သံၣ်ဘိ, ပအိၣ်ဒီး ပထီထီၣ်ဒီးပဒိၣ်ပပှၢ်, ပကဘၣ်ထီထီၣ်, ဆ့တၢ်ဆ့ယိၣ်န့ၣ် အဖျၢၣ်တဖၣ်အဖျၢၣ်, အဆံတဖၣ်အဆံ, သုမၤစၢၤတၢ်ဆဲးအါလံလဲၣ်. မ့ၢ်သ့န့ၣ် ပကဘၣ်ဆီလီၤပ ဆ့ယိၤဆ့ခါတုၤလၢအန့ၣ်လၢပှၤထံပှၤကီၢ်ပူၤန့ၣ် ဒ်သိးဒီးတၢ်ဘံၣ်တၢ်ဘၢကအိၣ်န့ၣ်, ပှၤဂုာ်ကျဲးစၢး ပှၤဂုာ်ကျဲးစၢးလၢအဂ့ၤကတၢၢ်ဒီး ဒ်သိးဒီးပပှၤကလုာ်န့ၣ်ဒီး မ့ၢ်တဘၣ်လဲၤလၢပှၤထံဂုၤကီၢ်ဂၤအစုတီၤအတၢ်ဆါဟံၣ်, မ့ၢ်တဘၣ်လဲၤကွၢ်ထီၣ်ပှၤမဲာ်ဘၣ်ဒီး တဂ့ၤဘၣ်သုဧါ. အအံၤဒီးသုဟးတဲနါစိၤတၢ်အဃိန့ၣ် ယကဒုးနၢ်သု, တၢ်လီၤသးပှံၢ်ထီၣ်ဒိၣ်ကတၢၢ်တၢ်ရၢအံၤ, တဲလိၤလိၤလီၤ. အဃိန့ၣ် တၢ်လၢတကျိးသံဘၣ်ယါရၢအံၤ တမိၣ်သးနၢ်ဟူဘၣ်. အံၤ တၢ်ပိာ်မုၣ်တဂၤအံၤ, တၢ်ပိာ်မုၣ်တဂၤအံၤ မတၤတဂၤလဲၣ်သ့ၣ်ညါဘၣ်. ပာ်ထီၣ်ဝဲမး ယထံၣ်လၢပှၤဆှၢန့ၢ်ယၤ, ပာ်ထီၣ်ပာ်စၢၤဃီ. အဃိန့ၣ် တဲကြီဒၣ်ကါအံၤလီၤ. ပှၤနာ်သံတရၢအံၤ တၢ်ထံၣ်တၢ်ကွၢ်ကၠိတၢ်မုၢ်လၢ်တအိၣ်နီတမံၤ, အိၣ်ဒၣ်တဲဟးဂီၤဒၣ် တဲလီၤစှၤဒၣ် တဲမၤဘံဘူဒၣ် မၤစၢၤသၢဒၣ် မၤနၢအုၣ်ဒၣ်, အဃိန့ၣ် အဒ်သိးသိးလိာ်သးလီၤပှၤတဒူၣ်အံၤနီၤ, ကၢ်သိးယတဲမုၢ်ကၢၢ်န့ၣ်လီၤ. ပကဘၣ်ဆီလီၤပစ့တၢ်စ့ယိၣ်ကတၢၢ်ကတၢၢ်, ပဆီလီၤစ့ယိၣ်လၢ အဝဲသုးခိၣ်အဲၣ်ခွံဆီလီၤလၢဝဲကၠီၤဒုတဖျၢၣ်န့ၣ်, ပှၤတအိၣ်ဘၣ်လီၢ်ခံအိၣ်လၢကသံၣ်သရၣ် တဂၤခံဂၤဒီးပှၤသဝီဖိသ့ၣ်တဖၣ် လဲၤမၤဟးဂီၤ လဲၤဃိလဲၤရိဝဲလၢကၠီပျီ ဟံးဝဲ ကသံၣ်တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်ခဲလၢာ်လီၤ. အန့ၣ်အၢန့ၣ်ဒ် တလီၤဆီဒီးမီၢ်စိရိၤဧါ, သုသ့ၣ်ညါန့ၣ်, အန့ၣ်တၢ်မၤတရၢန့ၣ် လီၤဂာ်မတၤတဂၤဒုးတၢ်မၤလီၤ. အဃိန့ၣ် ယအဲၣ်ဒိးတဲသု, ယအဲၣ်ဒိး, အဃိန့ၣ်ပှၤနါစိၤသံလီၤ. အဃိန့ၣ်ပစ့ယိၣ်န့ၣ် တဲဝဲဒၣ်လၢ ကၠီၤနၢၤဒါန့ၣ်က တ့ထီၣ်န့ၢ်အဖိမုၣ်စ့ယိၣ်, အဖိမုၣ်တကဲထီၣ်ကသံၣ်သရၣ်မုၣ်ဒံးဘၣ်, ပှၤကဲထီၣ်ကသံၣ်သရၣ်မုၣ်လၢကီၢ်သူလ့ၤ အသုးမုၢ်သံၣ်ဘိအပဒိၣ်ပပှၢ်အဖိလံၤသ့ၣ်တဖၣ် အိၣ်ဒီးပ doctor မတၤ, စ့တၢ်စ့ယိၣ်, အခဲပလိၣ်ဘၣ်စ့ကိးမုၢ်နံၤဒဲး မ့ၢ်တဲတၢ်ကတိၤလၢာ်န့ၣ်, ပှၤကမျၢၢ်အီၤဒီး ပဘၣ်ကူစါယါဘျါ သုးဖိသံၣ်ဖိအဘၣ်ကူစါယါဘျါ, တၢ်တအိၣ်လၢအိၣ်ပှဲၤဘၣ်န့ၣ် ပပှၤဘၣ်ဒိဘၣ်ထံးန့ၣ် ဘၣ်ဆှၢဆူပှၤထံပှၤကီၢ်, အဃိန့ၣ် အိၣ်ဟးသီၣ်တယူၤကီး, အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ပှၤလၢကနၣ်တၢ်ဖိသ့ၣ်တဖၣ်ဒီး ပဲာ်ထံကၠီၤထံ, ကၠီၤထံနီၤဖးအီၤ, ပှၤတဂၤဂ့ၤတဂၤဂ့ၤ, ဒိကနၣ်ဒီး ထိၣ်ထံတယာ်ထံ, ပဲာ်ထံနီၤဖးအီၤ, အခဲအံၤန့ၣ် ပဝဲဒၣ်ပအိၣ်မူသ့လၢကမျၢၢ်, ပကဘၣ်ဂုာ်ကျဲးစၢးန့ၢ်ကမျၢၢ်, ဒ်သိးဒီးကမျၢၢ်န့ၣ် သုတဘၣ်လဲၤထီၣ်တၢ်ဆါဟံၣ်လၢပှၤထံပှၤကီၢ်တဂ့ၤ. နလဲၤထီၣ်တၢ်ဆါဟံၣ်လၢယိၤကီၢ်န့ၣ် လၢာ်က့ရၤမး, နလဲၤထီၣ်ကရီတသီခံသီန့ၣ် လၢာ်လံလွံၢ်မၢယဲၢ်မၢ, တကလး, က့ယိၤတကလး နလဲၤဃုအီၣ်ညီကါက့ၤဖိတန့ၢ်ဘၣ်. နကျီၢ်မ့ၢ်တအိၣ်တဒုခံဒု, နမနၢ်မ့ၢ်တအိၣ်ဒုခံဒု နကလဲၤဃုထီၣ်စ့ယိၤတကလးလၢ တတူၢ်ကလာ်န့ၣ် တယုၢ်အဝဲန့ၣ် နမၤတန့ၢ်ဘၣ်. အဃိန့ၣ် ပဝဲန့ၣ် ပကွၢ်ကၠိတၢ်တလံလီၤ. ဒ်သိးဒီးပထံဖိကီၢ်ဖိန့ၣ် သုတဘၣ်လဲၤစံၣ်ဆူပှၤထံပှၤကီၢ်တဂ့ၤ, ပှၤဖဲအိၣ်သူၣ်လီၤသးဖဲဒူသဝီတၢ်ခိၣ်တၢ်ဃၢၤသ့ၣ်တဖၣ်န့ၣ် ပကသူၣ်ထီၣ်န့ၣ် တၢ်ဆါဟံၣ်မတၤ, ပတၢ်တီၤတၢ်ရဲၣ်တၢ်ကျဲၤအိၣ်ဒ်န့ၣ်, ဘၣ်ဆၣ်န့ၣ် ပမၤတလၢတပှဲၤဘၣ်. ပတၢ်ဆါဟံၣ်န့ၣ် ပသူၣ်ထီၣ်တတီၤခံတီၤ ထဲကသံၣ်ကပၢ်မးတလၢတပှဲၤဘၣ်. အဃိန့ၣ် အခဲအံၤန့ၣ် ပတၢ်ဆါဟံၣ်န့ၣ် ဝံၤနီၢ်ဆိလံ. ပသုးခိၣ်ကျၢၢ်န့ၣ်တဲယၤဝံၤလံ တၢ်ဆါဟံၣ်န့ၣ် လိၣ်က့ၤလၢကသံၣ်ကသီလီၤ. ပကဘၣ်ဆီၣ်ထွဲမၤစၢၤ, ပကဘၣ်မၤစၢၤက့ၤလၢကသံၣ်ပှ့ၤကသီပှ့ၤ, ဖဲဘၣ်န့ၣ် တုၤလၢနဆီထီၣ်တၢ်ဆါဟံၣ်န့ၣ် သဝီဖိအီၤလဲၤဖဲန့ၣ်လီၤ, သုးအီၤလဲၤဖဲန့ၣ်လီၤ. လၢညါပအိၣ်လၢပီၣ်ရီမူ သုးက့ဃုပီၣ်ရီမူန့ၣ် ပှၤဒူဖိသဝီဖိဖဲအိၣ်တၢ်ကိၢ်တၢ်ဃၢၤလၢလဲၤတုၤရၢန့ၣ်ဒီး ပှၤလဲၤထီၣ်တၢ်ဆါဟံၣ်ဖဲန့ၣ်လီၤ. မ့ၢ်တုၤလၢအဒိၣ်အထီလၢ ကသံၣ်သရၣ်ဖဲန့ၣ် မၤမ့ၢ်တန့ၢ်လၢၤဘၣ်, သရၣ်အဲၣ်ကလုာ်နၤသ့ၣ်မၤမ့ၢ်တန့ၢ်လၢၤဘၣ်ဒီး ပှၤဆှၢက့ၤဆူ အဝဲကီဒု လၢမဲၢ်ဆီးနီၤ, အန့ၣ်ပှၤဆှၢလၢကီၢ်သူလ့ၤအမံၤ ပှၤဆှၢလၢကီၢ်သူလ့ၤအမံၤန့ၣ် အဃိန့ၣ် တၢ်မၤဘျုးမၤဖှိၣ် ထံဖိကီၢ်ဖိန့ၣ် ကဘၣ်အိၣ်ဒ်န့ၣ် အခဲအံၤတအိၣ်ဘၣ်, သ့ၣ်ညါအီၤ, အဃိန့ၣ် အခဲအံၤတအိၣ်ဘၣ်. ထံရူၢ်ကီၢ်သဲးလီၤတထြုးဒိၣ်မး ဆၢကတီၢ်ခဲအံၤန့ၣ် ထံရူၢ်ကီၢ်သဲးလီၤတထြုးဧါ တလီၤတထြုးဧါ, ယနုာ်လီၤသုးလၢ ဖးယီၤနံၤအလီၢ်ခံဒံး, ယဲယနုာ်လီၤသုး ယသ့ၣ်ညါလၢကီၢ်သူလ့ၤသုးလီၤ. ယတသ့ၣ်ညါလၢ KNU သုးဘၣ်. ယသ့ၣ်ညါလၢပှၤတဲယၤကီၢ်သူလ့ၤ, ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤပဒိၣ်, ကီၢ်သူလ့ၤသုးမုၢ်ဒိၣ်, ပှၤကိးယၤယၤန့ၣ်လီၤ. အဃိန့ၣ် ယသ့ၣ်ညါယၤလီၤ. ကီၢ်သူလ့ၤဂၢၤသးသုးမုၢ်ဒိၣ် ပှၤကိးပၠးယၤယၤန့ၣ်ဒီး အဝဲပသ့ၣ်ညါယၤန့ၣ်လီၤ. ကၠီၤနံၤဝဲတသ့ၣ်ညါဝဲဒီး နုာ်လီၤတၢ်ပၢဆှၢလၢယမဲာ်ညါလၢ 68 န့ၣ်, ယဲယနုာ်လီၤတၢ်ပၢဆှၢလၢ 74 ဒီး ကွၢ်နွံနံၣ်ညါဒီးတၢ်ဘၢၣ်စၢၤန့ၣ် ဖဲယနုာ်လီၤသုးခါဝဲကဲထီၣ် သုးခိၣ်ဖိလံ အဃိန့ၣ် အဝဲတသ့ၣ်ညါကီၢ်သူလ့ၤဒီး အဃိန့ၣ် ပှၤတရၢန့ၣ် အခိၣ်နူာ်မၤတၢ်မၤတမ့ၢ်ဘၣ်. ပှၤတရၢန့ၣ် အခိၣ်နူာ်ကျဲကျီဒီး မ့ၢ်အီၤလဲၤအ့ၣ်အဃိန့ၣ် အကဲထီၣ်သးန့ၣ် အဃိန့ၣ် ယဲတုၤလၢယတဲဝဲလီၤ ယတကွၢ်ပှၤမဲာ်လံတက့ၢ် ယတဲဆါဆါလီၤ. ပှၤမ့ၢ်ဘူၣ်ယၤ ယဘူၣ်ပှၤလီၤ. ကူၣ်ယၤဃီ, ကူၣ်မၤသံယၤ, ယမ့ၢ်သ့ၣ်ညါကူၣ်မၤသံယၤ ယကူၣ်မၤသံသ့ၣ်ဝဲလီၤ. ယမ့ၢ်သ့ၣ်ညါလၢကူၣ်တၢ်ဃူတၢ်ဖိးလၢယဖီခိၣ်ဒီး ယကူၣ်တၢ်ဃူတၢ်ဖိးလၢသ့ၣ်ဝဲဖီခိၣ်လီၤ. တဲရှဲရှဲလီၤဝဲ တဲပျီပျီလီၤ. ပျံၤတၢ်ဘၣ်. အဃိန့ၣ် ပှၤပျဲၢ်အိၣ်ပပျဲၢ်အိၣ်ယံၤဒီး ပှၤပှၤအိၣ်ပပှၤအိၣ်ယံၤဒီး ပဝဲဒၣ်ကီၢ်သူလ့ၤ, ကီၢ်သူလ့ၤဘၣ်တၢ်ဒါလီၤလၢ1949, အဃိန့ၣ်ကီၢ်သူလ့ၤ တမ့ၢ် KNU NCA ပၢတၢ်ဘၣ်, ပတဒိးပၢလီၤပသးဘၣ်လၢ KNU NCA ဘၣ်. ပဝဲဒၣ်ပှၤ KNU ဖိ, KNU ကီၢ်သူလ့ၤ ပဝဲဒၣ်အံၤ ယအဲၣ်ဒိးတဲရှဲရှဲလီၤ. အဃိန့ၣ်တိၢ်န့ၣ် မၢ်မိၢ်လီၢ်ခံန့ၣ် မတၤတဂၤအိၣ်လဲၣ်, မၢ်မိၢ်လီၢ်ခံန့ၣ် ကၠီၤသူၤအိၣ်, ကၠီၤသူၤလီၢ်ခံန့ၣ် မတၤတဂၤအိၣ်လဲၣ်, ဒီးစ့မၤအီၤအိၣ်, ဒီးစ့မၤအီၤအိၣ်လီၢ်ခံန့ၣ် မတၤတဂၤအိၣ်လဲၣ်, အီၣ်ဆၣ်စိၣ်ကၠံအိၣ်, အီၣ်ဆၣ်စိၣ်ကၠံလီၢ်ခံန့ၣ် မတၤတဂၤအိၣ်လဲၣ်, စိဝဲဒီး မ့ၢ်အီၤလဲၣ်ဒီး မတၤတဂၤလဲၣ်, အိၣ်တဘျုးဂၤညါ, ပှၤအိၣ်လၢလီၢ်ခံ, အဃိန့ၣ်သုဟးဂီၤသံတဂ့ၤ တၢ်ဝဲအံၤမ့ၢ်တဟဲကဲထီၣ်သးဘၣ်န့ၣ် တၢ်သ့ၣ်တဖၣ်အံၤန့ၣ် ယရှဲအီၤတဘၣ်ဘၣ်, ယကွၢ်ယံာ်လံ. အဃိန့ၣ် တၢ်ဟဲကဲထီၣ်သးအဃိန့ၣ် ယရှဲပၠးက့ၤသု ကယါဝါထံၣ် သုပျဲၤကပူၤဧါ, သုကမၤဒ်လဲၣ်. ဝဲဒၣ်အံၤ ပထံရူၢ်ကီၢ်သဲးဖုၣ်ဖုၣ်ဂီၤဖိလီၤ. နိုင်ငံရေး ရည်မှန်းချက် တိုတိုလေးပဲ, မရှိဘူး. ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ, ရှဲလီၤ. လ့ၤတက့ၤ ပတကတိၤဘၣ်. အအံၤဂုာ်ကျဲးစၢးလဲၤကတိၤ ငြိမ်းချမ်းရေးလုပ်မယ် ဘာညာကွီကွာ federal democracy, federal union, ပှၤပျုၢ်တၢ်ကတိၤ အဝဲန့ၣ် ကုၢ်တၢ်ကတိၤတၢ်သ့ၣ်တဖၣ်န့ၣ် ပဝဲပတကလဲၤကတိၤဘၣ်. ကယဲၢ်လဲၣ်နဲၣ် ကယဲၢ်လဲၣ်ထဲမး ပတက့ၤခးက့ၤပဒုၣ် ပတက့ၤခးက့ၤပပှၤကလုာ်က့ဘၣ်, နာ်က့တဘၣ်ခးပှၤတဂ့ၤ, ဘၣ်ခးပှၤတဂ့ၤ, ပတက့ၤခးသုဘၣ်, KNU ကရၢမိၢ်ပှၢ်, ပတခးသုဘၣ် သုတဘၣ်ခးပှၤဘၣ် ယအဲၣ်ဒိးတဲယၤန့ၣ်, အဃိန့ၣ် အရှေ့တန်းဖိလံၤရၢ နာ်က့တၢ်တခါအံၤကဲထီၣ်သးလၢမဟိလံ, ကၢ်သိးသုးက့ဃုန့ၣ် ပှၤမၢခးတခးဘၣ်ဘျီ, အသ့ၣ်ဝဲတၢ်ဖျါန့ၣ်ဟးဂီၤ, အဝဲန့ၣ်ယသ့ၣ်ညါခဲလၢာ်လီၤ တၢ်သ့ၣ်တဖၣ်န့ၣ်, အဃိန့ၣ် တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ပှၤကၠီၤတံၢ်ဂၤတၢ် ပှၤရဲၣ်ကျဲၤတၢ် ပှၤဆဲးလဲၤသးန့ၣ် မတၤတဂၤလဲၣ် ယၤနၤလီၤ အဒိၣ်ကတၢၢ်လီၤ ယၤနၤသုးက့ဃုပူၤ ဆဲးလဲၤသး ဆဲးလဲၤပှၤစၢၤမိၢ်ခွါ ပတဲလိၤလိၤလီၤဝဲ ပတဲလိာ်သးပျီပျီလီၤ. နမ့ၢ်ပာ်ကဲဝဲဒုး ပပာ်ကဲနၤဒၣ်ဂီၢ် နမ့ၢ်တပာ်ကဲဝဲဒုး ပပာ်ကဲနၤ ခီပညီတအိၣ်ဘၣ်. အခဲအံၤနာ်က့သုမၤတၢ်မနုၤလဲၣ်. အဲၣ်စ့ဝါန့ၣ် ယကွၢ်လဲၤလၢသုကျါန့ၣ် ဘၣ်သီၣ်ထီၣ်သုဘဲးတစ့လီၤ. ဒီးအခ့အပှၤရၢ မၤပာ်စၢၤ အဃိန့ၣ် သုကဒိၣ်စိပတီၢ်တုၤဖဲလဲၣ် ကွၢ်ဝဲတဘျီ, တဲဘၣ်, ကွၢ်သုလၢဘျါလီၤ. အဃိန့ၣ် သုတၢ်ရဲၣ်တၢ်ကျဲၤန့ၣ် ပဝဲရဲၣ်ပှၤသုးက့ဃုဖိက့လီၤ. ပဒိၣ်ထီၣ်လၢသုးက့ဃုပူၤလီၤ. ပအိၣ်ဖျဲၣ်ထီၣ်လၢသုးက့ဃု, ပဒိၣ်ထီၣ်လၢသုးက့ဃု, ပှၤတဲလၢပဟီၣ်ခိၣ်တအိၣ်ဘၣ် တကဲဘၣ်. ပဝဲရဲၣ်ပဟီၣ်ခိၣ်အိၣ်မးတကးဘၣ်. ပဟံၣ်အီၤအိၣ်, ပကျိးလီၢ်ကဝီၤလီၢ်အီၤအိၣ်, ပစ့လီၢ်အီၤအိၣ်. အဃိန့ၣ် နကၠီၤတီနံတဲဝဲလၢ ဟီၣ်ခိၣ်ကပ့ၤတအိၣ်ဘၣ်န့ၣ် မ့ၢ်ဝဲကၠီၤဒုယၤ, မ့ၢ်ကွဲၤထူဝ့ဒုတအိၣ်ဘၣ်ကရီသ့ တၢ်ဆါလီၤအီၣ်ဝဲဃီဒီး ကွဲၤထူဝ့န့ၣ် လၢအဟီၣ်ခိၣ်ပြဿနာန့ၣ် ရှင်းဝဲတန့ၢ်ဘၣ်, ခဲကနံၣ် ယအဲၣ်ဒိးတဲသု, အဃိန့ၣ် အဃိန့ၣ် အနီၢ်ကီၢ်န့ၣ် ပှၤသ့ၣ်တဖၣ်မ့ၢ်ကျိးသံန့ၣ် မ့ၢ်အီၤလဲၤသ့အနးထံၣ်ဃီန့ၣ် ကီၢ်သူလ့ၤအကီၢ်ဖျါထီၣ်တဘျီဃီလီၤ. တကျိးသံဘၣ်. လၢကတၢၢ်မးဟးမီၤတၢ်ယသးထွံၣ်ပျုၢ် မံနီၣ်သးမီၤထံမီၤထါစံၣ်ဖဲခိၣ်တိၤလိၤန့ၣ် အံၤခဲလၢာ် ဝံၤဒီးဟးဃုမၢဒီးပှၤတကျါန့ၣ် နာ်က့နကွၢ်ဃီၤတၢ် ထွံၣ်ပျုၢ်ဒီးထွံၣ်ပျုၢ်ဝဲန့ၣ်, အဃိန့ၣ် ဟးအ့ၣ်ဝဲဒၣ်တလံၤတလဲၣ်န့ၣ်, ဒီးနဲဂီၢ်ဒီးနသးပှံၢ်ထီၣ်နာ်က့တၢ်အံၤဒီး ဘၣ်ကိးကစုဒီး ယယံၤကိးတကဲက့မးနၤ, ပှၤတဲဝဲလၢနိုင်ငံရေးဒီး ဝဲနာ်က့ပဘၣ်က့ၤတဲက့ၤလၢနိုင်ငံရေးယံၤ ယတဲလိၤလိၤလီၤ တမ့ၢ်ဖုကစၢၢ်ပူလံၤဘၣ်. မ့ၢ်အီၤလဲၤသ့အနးအံၤ ယမ့ၢ်အိၣ်ဘၣ်လၢ KNU တၢ်ရဲၣ်တၢ်ကျဲၤပူၤ တပျၢ်ဃီကီၢ်သူလ့ၤန့ၢ်ကီၢ် ယတဲဘူၣ် ကွဲးဂ့ၤတဘၢၣ်ဘၢၣ်န့ၣ် ကစၢ်ယွၤဟ့ၣ်လီၤ ကစၢ်ယွၤအိးထီၣ်ကျဲလၢပှၤကညီဖိဂီၢ်တဘၢၣ်ဘၢၣ်န့ၣ် အအံၤဒီး မူလၢဃဲသဲမုၣ်ကပၤတနီၤနီၤ နကမၤဒ်လဲၣ်. အဃိန့ၣ် ထီဘိန့ၣ်ယတဲလီၤ အကျင့်စာရိတ္တပျက် ဒုၣ်ဒါန့ၣ်ပၢဝဲလၢအကျင့်စာရိတ္တပျက် ဘၣ်ကျင့်စာရိတ္တမ့ၢ်ပျက်န့ၣ် အနံၣ် 100 နံၣ် 200 ကဆဲးပၢကဒါပှၤအဂီၢ်န့ၣ် ကူၣ်ထီၣ်ဖးလီၤဝဲ မၤဝဲလၢဖုကစၢၢ်တစိၤဒံး ဖိသ့ၣ်လံၤသ့ၣ်နီၤ အဃိန့ၣ် ယအဲၣ်ဒိး ဟ့ၣ်သု မ့ၢ်ခိကန့ၣ်လီၤ. ယၤလၢဖုကစၢၢ်စိၤဒံးဖုဒဲး ကွၢ်ကွၢ်ဘျး မီၢ်စိရိၤရၢအံၤ လီၢ်ခံကတၢၢ်န့ၣ် ဖုကမၤပျးယသု ကယံာ်အီၤပမၤလဲၤစါမ့ၢ်ဆံၣ်ပျဲန့ၣ် ဖုကမၤယသုတုၤလၢအကဲထီၣ် မ့ၢ်တကဲထီၣ်ကိးဖုကစၢၢ်ဖဲသုမိၣ်သးကိး ကိးလၢထွံၣ်ကိးကိး ကိးလၢကဆီကိးကိး ကိးလၢကျီၢ်ကိးကိး ကိးဃီ ဖဲသုမိၣ်သးကိး ဖုကစၢၢ်ကမၤသုလၢကယံာ်အီၤပမၤလဲၤန့ၣ် သီၣ်တထြီလၢဟီၣ်ခိၣ်ဒီဖျၢၣ်ဒံး အဃိန့ၣ်ရှဲလီၤ. အဝဲန့ၣ်ဖုကစၢၢ်တအူကလံၤဘၣ်. ပှၤတနီၤပှၤတဲလၢဖုကစၢၢ်န့ၣ် အူကလံၤသွါမး ကါအံၤကါဘၣ် လၢညါအပူၤဝံၤ တနံၣ်ခံနံၣ်ပှၤစ့ခီၤအိၣ်တဂၤခံဂၤဒံး ယကွၢ်ဃီၤမဲာ်တဘျီန့ၣ် တၢ်မ့ၢ်တွံၢ်ထီၣ်လၢတၢ်ဒုးပျီပူၤန့ၣ် တမ့ၢ်လၢ အဂဲၤဆၢထၢၣ်တဘူၣ်ဘၣ်န့ၣ် အိၣ်ဒၣ်ကဘၣ်ခးတဘှံးခိၣ်တၢ်ဃ့ဒီး ကျိန့ၣ် ယတသ့ၣ်ညါတၢ်ဃီ တလိၣ်စ့ခီၤယါန့ၣ်ဘၣ်. ဝဲဒၣ်အံၤ လၢပသးဘီၣ်ခါမး ပကသံပတပျံၤလီၤသးဘၣ်, မၤလၢသးပှၢ်ထီၣ်ကါအံၤ နးဂၤဒီးကဲဒီး မ့ၢ်သံလၢပပှၤကလုာ်အဂီၢ်န့ၣ် ပဒွးလၢမၤထူရၤဒိၣ်ကတၢၢ်လီၤလၢဟီၣ်ခိၣ်ချၢ. အဃိန့ၣ် စးန့ၣ်လီၤ, အဲၣ်ဒိးတဲတကိးတၢ်ဒီးသုအါမး, ဘၣ်ဆၣ်ယတၢ်တဲဒုးအါတလၢလၢကဲကီး, ဒီးယကတဲတကိးတၢ်ဒီးသုပှဲၤလီၤ. ပကဟဲကနၣ်က့ၤလၢခံတပတီၢ်ဒီး တၢ်ဂ့ၢ်ဘံဘူစှၤသၢမ့ၢ်အါထီၣ်ဒီး ကဘၣ်ရှဲကွ့ၢ်ကွ့ၢ်လီၤ. တရှဲဘၣ်တကျိးဘၣ်. ကဘံဘူတၢ်ဖဲဘံဘူသ့ ကိၢ်တဂ့ၤဖုဒဲး ယပဒိၣ်သရၣ်နာ်က့ မုၢ်ကၢၤယကိး အဝဲသ့ၣ်အိၣ်ဖှိၣ်အိၣ်ရိတဲသကိးအိၣ်သကိးဘၣ်ဂီၤက့ၤလီၤ. အဝဲသ့ၣ်တၢ်မၤအိၣ်ဒီးမၤဝဲလီၤ. ယဲယတၢ်မၤအိၣ်ဒီးယမၤလီၤ. အဃိန့ၣ် ပဒိၣ်ဒီးသုးန့ၣ် ပဘၣ်လဲၤတဃဲၤတၢ်လီၤ. ပလဲၤတဃဲၤတၢ်မ့ၢ်န့ၢ်ဘၣ်ဒီး ပဆီလီၤပာ်လီၤ ပဖိပလံၤမတၤ ပကဟုကယာ်ကန့ၢ်လီၤ. ကလီၤ တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး.